စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဆီဒၣ်တၢ်တနံၤညါအံၤ ပချုးန့ၢ်ကဒီး မုၢ်နံၤသးခု သီကဒီးတနံၤလၢကစၢ်ကတဲာ်ကတီၤဟ့ၣ်ပှၤ, ဒီးပန့ၢ်ဘၣ်တၢ်အခွဲး လၢလၢပှဲၤပှဲၤ လၢပကအိၣ်လၢကစၢ်အဂၢၢ်ပူၤ ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတကးဒံးဘၣ် တကတီၢ်နၣ်ရံၣ်ခဲအံၤ ပထံၣ်ဘၣ် ပဒီပုၢ်ဒီဝဲၢ်မိၢ်ပၢ် ယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢတၢ်လီၢ်အယံၤအဘူး ကိးဒံနီၢ်ဂၤဒဲး, ဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်ဘၣ်ကဒီးသးဒီးပာ်ဖှိၣ်ထီၣ် ဘၣ်ပသးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, အဃိဒီး စံးဘျုးကစၢ်ယွၤလၢပသးဒီတဖျၢၣ်ညါလီၤ. တၢ်အဆိကတၢၢ်ဒုတနံၤညါအံၤ တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်ဒီးအဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ် ဒီးပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ် လၢအဆိကတၢၢ်န့ၣ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, တနီၤကမ့ၢ်ဝဲဒၣ်ဂီၤအဆၢကတီၢ်, တနီၤကမ့ၢ်မုၢ်ဆါခီ မုၢ်ထူၣ်အဆၢကတီၢ်, တနီၤကမ့ၢ်ဟါခီအဆၢကတီၢ်, ဒီးတနီၤကမ့ၢ်လၢမုၢ်နၤအဆၢကတီၢ်န့ၣ်လီၤ. ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ကစၢ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤ ဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်အလၢပှဲၤ မ့ၢ်တၢ်ဆၢဂ့ၤဆၢဝါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ပဃ့ကညးဘၣ်လၢပပုၢ်ဒ့မုၣ်တၢ်အဲၣ်သီ အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပပုၢ်ဒ့မုၣ်အါတက့ၢ်အိၣ်ဒၣ်လၢ camera အကပၤလီၤ. ပတထံၣ်ဘၣ်အီၤနါစိၤဘၣ်အဃိဒီး မုၢ်တဂၤအံၤန့ၣ် အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤ မ့ၢ်ဝံၤမးဒီး လဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ကွၢ်ကွၢ်, ယအဲၣ်ထီၣ်လံယထးခိၣ်လံ, ယပျ့ၤကတိၤလံတၢ်လၢယကိာ်ပူၤလံ, ယတၢ်ကတိၤကပာ်ဖျါယသးအတၢ်တီတၢ်လိၤ, ဒီးယပျ့ၤကထီၣ်ဖျဲးတၢ်သ့ၣ်ညါလီၤတံၢ်လီၤဆဲးလီၤ. ယွၤအသးတ့လီၤယၤ, ဒီးတၢ်သ့တၢ်လၢာ်အသါန့ၣ် ဒုးမူထီၣ်ယၤလီၤ. ခဲအံၤန့ၣ် ပလဲၤဆူတၢ်ထုကဖၣ်အိးထီၣ် လၢပပုၢ်ဒ့မုၣ်တၢ်အဲၣ်သီန့ၣ်လီၤ. ပၢ်သးဘိယွၤ, စံးဘျုးနၤဒိၣ်မးလၢနဆိၣ်ဂ့ၤပှၤ, နပာ်မူပှၤ, နပာ်မူပှၤထံခဲကနံၣ်အံၤ ပအိၣ်မူဘၣ်ဒံးဒီး ပဘူၣ်ထီၣ်ဘါထီၣ်ဘၣ်ဒံးနၤအဃိ ပစံးဘျုးနၤဒိၣ်မးန့ၣ်လီၤ. ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကတီၢ်အံၤအခီၣ်ထံး တုၤလၢတကလဲၤသးဂ့ၤဘၣ်မုာ်စဲးဘၣ်န့ၣ်တက့ၢ်. ဆိၣ်ဂ့ၤတၢ်ကစီၣ်တၢ်ထုကဖၣ်ဒီးသးဝံၣ်စံးထီၣ်ပတြၢၤနၤ ကမ့ၢ်တၢ်လံာ်လၢမူဆိဆၢထီၣ်ဘးဆူနအိၣ်ကသ့အမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤကိးဒံနီၢ်ဒဲးလၢပဘူၣ်ထီၣ်ဘါထီၣ်နၤတက့ၢ်. လၢခရံာ်မံၤအဃိ ဃ့စံးဘျုးနၤပၢ်လၢမူခိၣ်ဧၢ. တၢ်ဘျုးဒိၣ်မးလီၤ. စံးဘျုးဘၣ် ပုၢ်ဒ့မုၣ်လၢဘါထုကဖၣ် ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်အဃိန့ၣ်လီၤ. တနံၤညါအံၤန့ၣ် ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ် ဒီးပကစံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ်, ဒီးပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ နီၣ်ဂံၢ် 390 န့ၣ်လီၤ. ထါအသီနီၣ်ဂံၢ် 390 ပအိၣ်လၢပှဲၤလၢကစၢ်အပူၤ, ပအိၣ်လၢပှဲၤလၢကစၢ်အပူၤ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးလၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. ထါအသီ 390 န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်သရၣ်မုၣ် ဒီးပုၢ်ဒ့မုၣ်လၢအဆှၢပှၤလၢတၢ်ဒ့ကိးဂၤဒဲး, ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်, တၢ်ဘျုးဒိၣ်မးန့ၣ်လီၤ. ဖးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီတတီၤ ဒ်မုၢ်တဂီၤအံၤ တၢ်ကစီၣ်ဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲ လံာ်ယိၤၡူ အဆၢဒိၣ် 1 အဆၢဖိ 9 န့ၣ်လီၤ. လံာ်ယိၤၡူ အဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသး, ဒီးတံးတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ, ဖဲနလဲၤတၢ်တပူၤလၢ်လၢ်လီၤ. ဆၢကတီၢ်နၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤ, ဒီးအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပပုၢ်သရၣ်ကျိာ်ဝါန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. တၢ်ဘျုးဒိၣ်မးလီၤ. ပထံၣ်ဘၣ်က့ၤ ပမိၢ်ပၢ်ခိၣ်နၢ်လုၢ်ဒိၣ်ဘှ့ၣ်တိၢ်သ့ၣ်တဖၣ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ် လၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးသး နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပဒိးန့ၢ်ဘၣ်က့ၤတၢ်ခွဲးတၢ်ယာ် တၢ်ဆၢကတီၢ်အသီတနံၤ လၢပကမူဒီးမၤလၤကပီၤဘၣ်ဒံးကစၢ် တမ့ၢ်လၢ ပအိၣ်ပှဲၤဂံၢ်ပှဲၤဘါ ဒီးပအိၣ်ဆူၣ်အိၣ်ချ့အဃိဒီး ပမူဒံးဘၣ်, မ့ၢ်ဒၣ်လၢကစၢ်ယွၤအတၢ်ပာ်မူပှၤ, ဒ်သိးဒီး ပကမၤလၤကပီၤဘၣ်ဒံးအီၤလၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မုၢ်တဂီၤညါအံၤ ဒ်ပဝဲၢ်ခွါ ပှၤပလီၢ်ဆ့ၣ်နီၤအဝဲနီၢ်စၢ်ဖးဖျါထီၣ်ဝဲဒၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်န့ၣ် ပဝဲကိးဒံးနီၢ်ဂၤဒဲး ပနၢ်ဟူဘူးတ့ၢ်လံ, ညီနုၢ်တ့ၢ်လံ, ဒီးဘၣ်တၢ်စံၣ်တဲၤတဲလီၤတ့ၢ်လံ, ဘၣ်ဃးဒီး ကစၢ်ယွၤကတိၤတၢ်ဒီး စီၤယိၤၡူ အသိးန့ၣ်ဒီးန့ၣ်န့ၣ် မုၢ်တဂီၤညါအံၤစ့ၢ်ကီး ဒ်ယနီၢ်ကစၢ်ဒၣ်ယဒိးန့ၢ်ဘၣ်တၢ်ဂံၢ်တၢ်ဘါလၢလံာ်စီဆှံတတီၤအံၤအဖီခိၣ်, သးအိၣ်ဟ့ၣ်ခီဟ့ၣ်နီၤက့ၤဝဲဒၣ်လၢ ပဝဲယွၤပှၤဂီၢ်မုၢ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဲၣ်ဒိးပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် ယမၤလိာ်န့ၢ်နၤလံတမ့ၢ်ဘၣ်, ယမၤလိာ်န့ၢ်နၤလံတမ့ၢ်ဘၣ်. အဃိန့ၣ်ဒီး တုၤလၢ ပဝဲပှၤကညီ ကဒဲကဒဲဒၣ်လဲာ်န့ၣ် တုၤပှၤမ့ၢ်မၤလိာ်ပှၤတၢ်တမံၤအဖီခိၣ်န့ၣ်န့ၣ် ဒ်ပှၤမၤလိာ်ပှၤအသိးဒီး ပဘၣ်လဲၤဝဲဒၣ်လီၤ. ပကွၢ်က့ၤဝဲဒၣ် မုၢ်မဆါတနံၤညါအံၤလၢပတၢ်အိၣ်မူ လၢပထံပကီၢ်ပူၤဒၣ်လဲာ်န့ၣ် လၢတၢ်မၤလိာ်သ့ၣ်တဖၣ်အံၤအဖီခိၣ် လၢအတတီဒၣ်လဲာ်န့ၣ်န့ၣ် ပဘၣ်လူၤပိာ်ထွဲဝဲဒၣ်အိၣ်အဃိန့ၣ်ဒီး တနံၤညါအံၤ မ့မ့ၢ်လၢကစၢ်ယွၤအကလုၢ်ကထါအဖီခိၣ်ဒုန့ၣ်န့ၣ် ပဝဲဒုးပကဘၣ်လူၤပိာ်ဝဲ ဂ့ၤဒိၣ်န့ၢ်ဒံး ဟီၣ်ခိၣ်အတၢ်မၤလိာ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဂ့ၢ်အခီၣ်ထံးတဘီန့ၣ်န့ၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ပမ့ၢ်ကွၢ်က့ၤ ဖဲလၢ စီၤယိၤၡူဘၣ်ဟံးထီၣ်က့ၤ စီၤမိၤၡ့အလီၢ် လၢကဘၣ်ဆှၢဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပမ့ၢ်ကွၢ်က့ၤလၢ စီၤယိၤၡူအဝဲအတၢ်ပျံၤဒုန့ၣ်န့ၣ် ပဘၣ်ဒ့ၣ်ပာ်ကမၣ်တသ့စ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်က့ၤလၢ ပှၤအံၣ်စရ့လးဖိအတၢ်အိၣ်မူ ဖဲလၢစီၤမိၤၡ့အတၢ်ဆှၢအဝဲသ့ၣ်တဖၣ်အဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ပသ့ၣ်ညါဘၣ်က့ၤဝဲဒၣ် ပှၤလၢအအိၣ်ဘၣ်ဒီးစီၤမိၤၡ့အဘူးဘူးကတၢၢ် ဒီးထံၣ်ဘၣ်ဝဲဒၣ်ပှဲၤမဲာ်ပှဲၤနါလၢစီၤမိၤၡ့အတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ်န့ၣ် စီၤယိၤၡူအဝဲအိၣ်ဒီးတၢ်ပျံၤတၢ်ဘၣ်ယိၣ်န့ၣ်န့ၣ် အိၣ်ဝဲဒၣ်အလီၢ်အိၣ်စ့ၢ်ကီးလီၤ. ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်မ့ၢ်ကွၢ်ဆၢၣ်မဲာ်ဘၣ်ဒီး တၢ်ဘၣ်ဂ့ၢ်ဘၣ်ဝီန့ၣ်န့ၣ် လၢအဝဲသ့ၣ်အဂီၢ်န့ၣ်န့ၣ် အိၣ်ဒီးတၢ်စံးထီၣ်ပတြၢၤဘၣ်ဆၣ်နာ်က့န့ၣ် သတူၢ်ကလာ်မ့ၢ်ထံၣ်ဘၣ်က့ၤဒီးတၢ်ကီတၢ်ခဲန့ၣ်န့ၣ် အိၣ်ဒီးတၢ်ပူထီၣ်လီထီၣ်လၢတုၤဒၣ်လဲာ် သးအိၣ်မၤသံဝဲဒၣ်အခိၣ်နၢ်လၢဆှၢအီၤန့ၣ်န့ၣ် စီၤယိၤၡူထံၣ်ဘၣ်ဝဲဒၣ်ပှဲၤမဲာ်ပှဲၤနါအဃိန့ၣ်ဒီး အဝဲအနီၢ်ကစၢ်ဒၣ်ဝဲအိၣ်ဒီးတၢ်ပျံၤတၢ်ဘၣ်ယိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်ခံတံၤမသ့းအဆၢဒိၣ် 1 အဆၢဖိ 17 ဒုန့ၣ် ကစၢ်ယွၤအကလုၢ်ကထါ ပာ်ဖျါန့ၢ်ပှၤလၢ ကစၢ်ယွၤဟ့ၣ်လီၤပှၤလၢသးအသူၣ်တမ့ၢ်ဘၣ်, သးလၢအမ့ၢ်အိၣ်ဒီးတၢ်စိတၢ်ကမီၤစ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤဝဲဒၣ်လၢ ကလံၤထံးလၢမ့ၢ်ဝဲဒၣ် Africa အခိၣ်လၢမ့ၢ်ဝဲဒၣ် Nelson Mandela အဝဲအတၢ်ကတိၤလၢမ့ၢ်ဝဲဒၣ် တၢ်သူၣ်ဒူသးဒူစံးတၢ်န့ၣ် တမ့ၢ်တၢ်ပျံၤတၢ်တသ့န့ၣ်တမ့ၢ်ဘၣ်. မ့ၢ်တၢ်သ့ဟီထီၣ်ကွံာ်တၢ်ပျံၤတၢ်ဖုးန့ၣ်လီၤ. အဝဲအံၤန့ၣ်ပထံၣ်ဘၣ်က့ၤဝဲဒၣ် ဒီးပမ့ၢ်ကွၢ်က့ၤဝဲဒၣ်လၢ ကစၢ်ယွၤအကလုၢ်ကထါ လၢပာ်ဖျါဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢလံာ်မးသဲအဆၢဒိၣ် 6 အဆၢဖိ 27 စ့ၢ်ကီး လၢကစၢၢ်ဒီခိၣ်တၢ်စံၣ်တဲၤတဲလီၤန့ၣ်န့ၣ် အဝဲပာ်ဖျါဝဲဒၣ် မ့ၢ်မတၤလၢသုကျါ မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိ ဒီးထုးထီထီၣ်အယုၢ်တပျၢ်ဧိၤသ့တဂၤလဲၣ်. ပထံၣ်ဘၣ်က့ၤဝဲဒၣ်ကစၢ်ခရံာ်အတၢ်ကတိၤ လၢပာ်ဖျါထီၣ်ဝဲဒၣ် လၢတၢ်ကီတၢ်ခဲသ့ၣ်တဖၣ်အဖီခိၣ်န့ၣ်န့ၣ် မတၤမး လဲၤ ဒ်သိးဒီးကပူၤဖျဲးဝဲအဂီၢ်န့ၣ်န့ၣ် ဒ်သိးဒီးပဝဲပဂံၢ်ပဘါန့ၣ်န့ၣ် ဒ်ပှၤကညီတဂၤအနံၣ်စဲးအသိးန့ၣ်န့ၣ် မတၤမးမၤတသ့ဘၣ်န့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိဒီး ကစၢ်ယွၤလၢစီၤယိၤၡူဘါဝဲ ဒီးမၤအတၢ်တဂၤအံၤ အိၣ်ဒီးအီၤအဃိဒီး ပသ့ၣ်ညါဘၣ်စ့ၢ်ကီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် လၢတၢ်ဘၣ်ယိၣ်အပူၤဒၣ်လဲာ်နာ်က့န့ၣ်န့ၣ် အဝဲအနီၢ်ကစၢ်ဒၣ်ဝဲအိၣ်သူၣ်ဂၢၢ်ကျၢၤလီၤအသးလၢကစၢ်ယွၤအတၢ်အၢၣ်လီၤအီလီၤအဃိန့ၣ်ဒီး ပထံၣ်ဘၣ်က့ၤဝဲဒၣ် အဝဲမ့ၢ်ပှၤတဂၤလၢ အဆှၢဝဲဒၣ် ယွၤအပှၤဂီၢ်မုၢ်လၢကီၢ်တၢ်စံးပာ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ် ထါစံးထီၣ်ပတြၢၤ 71 အဆၢဖိ 16 စ့ၢ်ကီးနာ်က့န့ၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ပထံၣ်ဘၣ်က့ၤဝဲဒၣ်စီၤဒၤဝံး နီၢ်ကစၢ်ဒၣ်ဝဲ လၢတၢ်အိၣ်မူ လၢတၢ်လဲၤ လၢတၢ်သ့ကဒုကစၢၢ်ကစုပူၤ လၢတၢ်ကူၣ်အၢကၠီၣ်သီအပူၤဒၣ်လဲာ်နာ်က့န့ၣ်န့ၣ် မ့ၢ်ပှၤတဂၤလၢအိၣ်သူၣ်လီၤအသးဒၣ်လၢကစၢ်ယွၤအပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 12 နာ်က့န့ၣ် ကစၢ်ယွၤအိၣ်ဒီး စီၤကံဒိၣ်အဃိန့ၣ်ဒီးန့ၣ်န့ၣ် လၢတၢ်ဒုးအပျီပူၤန့ၣ်န့ၣ် ထဲဒၣ်လၢသုးဖိ 300 န့ၣ်န့ၣ် အဝဲမၤနၢၤဝဲဒၣ် ပှၤမံၤဒံယၤဖိစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤပထံၣ်ဘၣ်က့ၤဝဲဒၣ် လၢ ကစၢ်ယွၤအကလုၢ်ကထါအိၣ်ဒီးတၢ်အုၣ်သးလၢလၢပှဲၤပှဲၤ ဒ်အဝဲအနီၢ်ကစၢ်ဒၣ်ဝဲ တဲဝဲဒၣ် စီၤယိၤၡူအသိးန့ၣ်ဒီး ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပှၤလၢ အအိၣ်သူၣ်ဂၢၢ်လီၤအသးလၢကစၢ်ယွၤအကလုၢ်ကထါပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် အိၣ်ဒီးတၢ်မၤနၢၤသ့ၣ်တဖၣ်, အိၣ်ဒီးတၢ်အုၣ်သးသ့ၣ်တဖၣ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီး တၢ်ဂ့ၢ်ခံမံၤတမံၤန့ၣ်န့ၣ် အိၣ်သူၣ်လီၤအသးလၢ ယွၤအကလုၢ်ကထါပူၤ, အိၣ်သူၣ်လီၤအသးလၢယွၤအကလုၢ်ကထါပူၤ. တနံၤညါအံၤစီၤယိၤၡူ အဝဲအနီၢ်ကစၢ်ဒၣ်ဝဲ ဖဲလၢကစၢ်ယွၤကတိၤတၢ်ဒီးအီၤန့ၣ်န့ၣ် သူၣ်လီၤအသးဒၣ်လၢကစၢ်ယွၤအကလုၢ်ကထါပူၤလီၤ. တသူၣ်လီၤအသးလၢ ပှၤဂီၢ်မုၢ်အတၢ်ကတိၤသ့ၣ်တဖၣ်အဖီခိၣ်လၢၤဘၣ်. ပအိၣ်မူလၢဟီၣ်ခိၣ်မ့ၢ်ဒၣ်တၢ်တစိၢ်တလီၢ်လီၤ. ပကကွၢ်ဆၢၣ်မဲာ်ဘၣ်ဒီးတၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. အဃိန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ကတိၤဆိပာ်ဝဲဒၣ် လၢဟီၣ်ခိၣ်အံၤသုကဘၣ်အဖီၣ်လီၤ. လၢတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ဒ်သိးဒီး ပကလဲၤခီဖျိမၤနၢၤဝဲအဂီၢ်န့ၣ်န့ၣ် ကစၢ်ခရံာ်ဟ့ၣ်ဝဲဒၣ် တၢ်ဒိ လၢအဝဲပာ်ဖျါထီၣ်ဝဲဒၣ်ဖဲလၢ ပကထံၣ်ဘၣ်က့ၤဝဲဒၣ် ဘၣ်ဃးဒီး ကစၢ်ယ့ၣ်ၡူးခရံာ်အဝဲအတၢ် ဟ့ၣ်တၢ်ဒိတၢ်တဲာ်ဖဲလၢလံာ်မးသဲအဆၢဒိၣ် 7 အဆၢဖိ 24 ဒီး 25 န့ၣ်လီၤ. ပထံၣ်ဘၣ်က့ၤဝဲဒၣ် ဖဲလၢလံာ်မးသဲအဆၢဒိၣ် 7 အဆၢဖိ 24 ဒီး 25 န့ၣ် အဝဲပာ်ဝဲဒၣ်ဒ်လဲၣ်. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါ ပှၤလၢအနၢ်ဟူယကလုၢ်ကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤ လၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢအဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အုးသးလၢလၢၢ်ခိၣ်အဂ့ၢ်လီၤ. တနံၤညါအံၤ ကစၢ်ယွၤအကလုၢ်ကထါဒ်မုၢ်ကပာ်ဖျါထီၣ်ဝဲဒၣ်တၢ်ဂ့ၢ်အခိၣ်တီခံဘီတဘီအသိးန့ၣ်ဒီး, အိၣ်သူၣ်လီၤအသးလၢကစၢ်ယွၤအကလုၢ်ကထါပူၤအသိးန့ၣ်ဒီး, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် ပှၤလၢအတိၢ်န့ၢ်အကလုၢ်ကထါ, ဒီးသူၣ်လီၤအသးလၢအကလုၢ်ကထါအဖီခိၣ်, ဒီးလၢတိၢ်န့ၢ်ဝဲသ့ၣ်တဖၣ်အံၤန့ၣ်န့ၣ် ဘၣ်တၢ်ဒိလီၤဝဲဒၣ်လၢ ပှၤလၢအသူၣ်ဟံၣ်လၢလၢၢ်ခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤဝဲဒၣ် လၢတၢ်သ့ၣ်တဖၣ်အံၤအဖီခိၣ် တၢ်လၢတၢ်သူၣ်ဟံၣ်လၢလၢၢ်ခိၣ်အံၤန့ၣ်န့ၣ် ပကထံၣ်ဘၣ်စ့ၢ်ကီး မ့ၢ်ဖဲလၢလံာ်မးသဲအဆၢဒိၣ် 8 အပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ဘၣ်ဃးဒီး သုးခိၣ် 100 အခိၣ် လၢအဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ဖဲလၢအပျဲၢ်အိၣ်တဆူၣ်အဆၢကတီၢ်န့ၣ်န့ၣ် အဝဲတဲဝဲဒၣ်ကစၢ်ခရံာ်, ကစၢ်ခရံာ်ဒုးတဲဝဲဒၣ် ယကလဲၤလၢနဟံၣ်, ဒီးယကလဲၤမၤဘျါလီၤ. ပမ့ၢ်တဲဒ်သိးပနၢ်ပၢၢ်သ့န့ၣ် ဘၣ်ဆၣ်သနာ်က့ အဝဲအနီၢ်ကစၢ်ဒၣ်ဝဲန့ၣ်တဲဝဲဒၣ် မ့မ့ၢ်ထဲနစံးနကလုၢ်တဘီဒီး ယဖိသၣ်ကဘျါက့ၤလီၤ. ပှၤသုးဖိ 100 အခိၣ် အတၢ်နာ်ဒီးအတၢ်သူၣ်လီၤသးလၢကစၢ်ယွၤအကလုၢ်ကထါအဖီခိၣ်န့ၣ်န့ၣ် မ့ၢ်တၢ်နာ်လၢအပှဲၤစ့ၢ်ကီးန့ၣ်လီၤ. အဃိဒီးကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ဘၣ်ဃးဒီး တၢ်နာ်အံၤလၢအံၣ်စရ့လးအပူၤဒၣ်လဲာ်န့ၣ် တထံၣ်ဘၣ်ဝဲဘၣ်. ပသ့ၣ်ညါဘၣ်က့ၤဝဲဒၣ်ခီဖျိလၢ သုးဖိ 100 ခိၣ် အဝဲအတၢ်သူၣ်လီၤအသးလၢ ကစၢ်ယွၤအကလုၢ်ကထါအဖီခိၣ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. မုၢ်တနံၤအံၤ တၢ်အိၣ်သးသ့ၣ်တဖၣ်အိၣ်ဝဲဒၣ်အါမး, ဒီးပနၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်အမျိုးမျိုး ဒီးပမ့ၢ်သူၣ်လီၤပသးဒၣ်လၢပှၤကညီအကလုၢ်သ့ၣ်တဖၣ်အံၤအဖီခိၣ်ဒုန့ၣ်န့ၣ် တၢ်ဂ့ၢ်တၢ်ကျိၤတအိၣ်နီတခါဘၣ်. တၢ်ဂ့ၢ်တၢ်ကျိၤတအိၣ်နီတခါဘၣ်. ယနီၢ်ကစၢ်ဒၣ်ဝဲ ယမ့ၢ်ကွၢ်လီၤက့ၤယသး ယမ့ၢ်ဒၣ်ပှၤလၢအသူၣ်တဂၤလီၤ. ပျံၤတၢ်လၢတၢ်မနုၤလဲၣ်န့ၣ် ဖဲလၢ 2024 တချုးအလၢာ် ဒီးဘၣ်တၢ်ဖီၣ်န့ၢ်ပှၤဖဲ ယဟံၣ်မဲာ်ညါကျဲဖဲန့ၣ် ဝံၤအလီၢ်ခံန့ၣ်န့ၣ် တၢ်ကလုၢ်လီၤဝဲဒၣ်လၢ ပအိၣ်တၢ်လီၢ်တကဝီၤအံၤန့ၣ်န့ၣ် ကိးမုၢ်နၤဒဲးန့ၣ်န့ၣ် ကဘၣ်တၢ်ဟဲဃု ပှၤလၢအမံၤပာ်သ့ၣ်တဖၣ်မ့ၢ်ဂ့ၤ, ဒီးကဘၣ်တၢ်ထီၣ်ဃုဝဲဒၣ်လၢဟံၣ်ပူၤဃီပူၤသ့ၣ်တဖၣ်, ဒီးယနၢ်ဟူတၢ်ဝဲန့ၣ်ဒီး ယသးန့ၣ်န့ၣ် အိၣ်ဒၣ်လၢတၢ်သ့ၣ်တဖၣ်အံၤအဖီခိၣ်လီၤ. ဒီးအဝဲပလဲၤအိၣ်ဝဲပလဲၤအိၣ်တမှံၤ ပဟံၣ်ဖိဃီဖိန့ၣ်န့ၣ် ပအိမ်ထောင်စုစာရင်း တအိၣ်နီတဂၤဘၣ်. ပလဲၤအိၣ်ဒၣ်ဒ်သိးဒီး ဧည့်စာရင်း လီၤ. အဃိန့ၣ်ဒီး ယသးပူၤဝဲန့ၣ်န့ၣ် အိၣ်ဝဲဒၣ်တခါ, ဒီးယထီၣ်ကၠိ, ယကဘၣ်ကွဲးလံာ်သ့ၣ်တဖၣ်အိၣ်ဝဲဒၣ်အါမး, ဒီးယမ့ၢ်ဆိကမိၣ်လီၤက့ၤလၢယကကွဲးလံာ်န့ၣ်န့ၣ် တၢ်သ့ၣ်တဖၣ်ဟဲနုာ်လီၤလၢယခိၣ်နူာ်ပူၤလၢ မၤသးဒ်သိးဒီးထွံၣ်မံမီတၢ်မ့ၢ်ဂ့ၤ, တၢ်မ့ၢ်ဂ့ၤသ့ၣ်တဖၣ်န့ၣ်န့ၣ်, အါန့ၢ်အမဲာ်ညါဘၣ်တဘျီဃီန့ၣ်န့ၣ် ပှၤစဲးနၤ phone တနီၤနီၤန့ၣ် တမ့ၢ်လၢကဟ့ၣ်ဂံၢ်ဟ့ၣ်ဘါနၤဘၣ်. အဝဲသ့ၣ်အတၢ်ပျံၤန့ၣ် တီၣ်လီၤအါလီၤလၢနလိၤ, ဘၣ်စဲးလီၤ phone နနၢ်ဟူဧါ, ယတဲတၢ်မနုၤလဲၣ်, နမ့မ့ၢ်လၢပာ်သူၣ်ပာ်သး, တနၤညါအံၤ ပှၤကဟဲဃုတၢ်လၢ ဟံၣ်တဖျၢၣ်ဘၣ်တဖျၢၣ်, ဒီးနမ့ၢ်လၢနသးကပာ်သူၣ်ပာ်သးဒ်လဲၣ်, တၢ်ပှၤမ့ၢ်ဟဲထီၣ်လၢနဟံၣ်ပူၤလဲၣ် ကဘၣ်ဒၣ်နဟံၣ်လီၤ. ဘါထုကဖၣ်လီၤ. ဘၣ်ဆၣ်သနာ်က့န့ၣ် ထွံၣ်မံမီန့ၣ်ဖုၣ်လီၤ. ထွံၣ်မံမီတၢ်လဲၣ်ဖုၣ်လီၤ. ဒီးဖဲန့ၣ်န့ၣ် ယနီၢ်ကစၢ်ဒၣ်ဝဲ ယဆိကမိၣ်က့ၤတဘျီဘၣ်တဘျီဒီး ယတဲ 2024 ပလဲၤခီဖျိက့ၤဒၣ်လၢတၢ်ဘၣ်ယိၣ်ပူၤ အိၣ်ဒၣ်ပမၤဘၣ်ယိၣ်လီၤက့ၤဒၣ်ပသး ပမၤဆါလီၤက့ၤဒၣ်ပသးလီၤ. ဘၣ်မနုၤအဃိသတးလဲၣ် ကစၢ်ယွၤဒုန့ၣ်န့ၣ် အဝဲအမူဒါလၢပဂီၢ်ဒု အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. ပဝဲန့ၣ်မၤသးဒ်သိးဒီး ပတစဲးဆးကစၢ်ယွၤ, ပတစဲးဆးကစၢ်ယွၤ, ဒီးယမၤလိန့ၢ်က့ၤဝဲဒၣ်တၢ်မနုၤလဲၣ်န့ၣ် ယက့ၤမၤလိန့ၢ်က့ၤဝဲဒၣ် ကစၢ်ယွၤအခွဲးမ့ၢ်အိၣ်, ကစၢ်ယွၤအခွဲးမ့ၢ်အိၣ်န့ၣ်န့ၣ် နကလဲၤခီဖျိဘၣ်သပှၢ်ကတၢၢ်လီၤ. စီၤဒၤနံးယ့လး ဘၣ်လဲၤခီဖျိဝဲ, အဝဲဒုန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ကဃ့ဘါထုကဖၣ်သု တဘၣ်တၢ်ပၢနုာ်လီၤလၢခ့ယုၢ်ကပူၤအပူၤလီၤ. ပမ့ၢ်ကွၢ်က့ၤလၢပဝဲပတၢ်နၢ်ပၢၢ်ဘၣ်နီၤ, ပမ့ၢ်ဆိကမိၣ်ဒ်ပတၢ်ဆိကမိၣ်, ဘၣ်သ့ၣ်သ့ၣ်အဝဲနီၢ်ကစၢ်ကဃ့ဘါထုကဖၣ်လီၤ. ဒ်သိးဒီးပှၤတပၢနုာ်အီၤဆူခ့ယုၢ်ကပူၤအပူၤန့ၣ်, ဘၣ်ဆၣ်သနာ်က့န့ၣ်န့ၣ် အဝဲနီၢ်ကစၢ်ဒၣ်ဝဲ ဘၣ်တၢ်ပၢနုာ်အီၤလၢခ့ယုၢ်ကပူၤအပူၤလီၤ. ဒီးလီၤဆီဒၣ်တၢ်တမံၤန့ၣ်န့ၣ်, တုၤလၢခ့ယုၢ်အကပူၤပူၤဘၣ်ဒၣ်လဲာ်န့ၣ်န့ၣ်, ခ့ယုၢ်တအီၣ်အီၤဘၣ်. ကစၢ်ယွၤလီၣ်ဖျါထီၣ်အတၢ်စိတၢ်ကမီၤလၢခ့ယုၢ်အကပူၤပူၤလီၤ. တဘျီတခီၣ် ပအဲၣ်ဒိးမ့ၢ်ကစၢ်ယွၤလီၣ်ဖျါထီၣ်တၢ်စိတၢ်ကမီၤလၢတချုးပလဲၤခီဖျိ, ကစၢ်ယွၤန့ၣ် အဲၣ်ဒိးဒုးလဲၤခီဖျိပှၤဒီးဒုးထံၣ်ပှၤအတၢ်စိတၢ်ကမီၤ, ကဒုးကဲထီၣ်က့ၤတၢ်အုၣ်သးလၢပဂီၢ်. ယမၤလိန့ၢ်ဘၣ်တၢ်ဖဲန့ၣ်, ဒီးယဖးဘၣ်က့ၤလံာ်ယိၤၡူ အဆၢဒိၣ် 1 အဆၢဖိ 9 အဖီခိၣ်ဒီး, ယသးပူၤန့ၣ်န့ၣ် ယပာ်ထီၣ်ဂဲၤလီၤက့ၤယသးသ့, ဒီးခဲအံၤန့ၣ်န့ၣ် ပဝဲဟံၣ်ဖိဃီဖိဒူၣ်ဖိထၢဖိ မ့ၢ်ဘါထုကဖၣ်န့ၣ်န့ၣ် ပဘါထုကဖၣ်ဒၣ် ယိယိဖိလီၤ. ပတဲလီၤဝဲဒၣ်လၢပဟံၣ်ပကရဲၣ်ပတြၢၤခဲလၢာ်, ပထွါလၢသိဖိအသွံၣ်လီၤ. ယွၤကလုၢ်ကသူၣ်ဒဲးဝးတြူာ်ပှၤလၢတနၤ, ပလဲၤခီဖျိဘၣ်ဒၣ် တနံၤဘၣ်တနံၤ, တနၤဘၣ်တနၤလၢ တုၤလၢမုၢ်မဆါတနံၤအံၤန့ၣ်မ့ၢ်နီၤ, ယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ အဃိန့ၣ်ဒီးန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ တနံၤညါအံၤ ပှၤလၢအိၣ်သူၣ်လီၤသးလၢကစၢ်ယွၤအကလုၢ်ကထါပူၤန့ၣ်န့ၣ် လဲၤခီဖျိတၢ်မၤနၢၤဒီးတၢ်အုၣ်သးသ့ၣ်တဖၣ်အသိးန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ တၢ်အိၣ်မူ လၢအိၣ်သူၣ်လီၤသးလၢ ကစၢ်ယွၤအကလုၢ်ကထါပူၤဘၣ်ဆၣ်သနာ်က့န့ၣ် တဘျီဘျီ လၢတၢ်ကပိာ်ကပၤ တၢ်အိၣ်သးသ့ၣ်တဖၣ်အဖီခိၣ် မၤသးဒ်သိးယီယၤ တဂၢၢ်တကျၢၤဘၣ်အဖီခိၣ်အဃိသတးဒီး ကဲထီၣ်က့ၤတၢ်ကီတၢ်ခဲသ့ၣ်တဖၣ်နာ်က့န့ၣ် ပထံၣ်ဘၣ်က့ၤဝဲဒၣ်. အဘၣ်ဃိဒီး ပမ့ၢ်ကွၢ်က့ၤဝဲဒၣ် ဖဲလၢလံာ်မးသဲ 14, 28 အပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ခရံာ်ဟးဝဲဒၣ်လၢထံဖံးခိၣ်အဆၢကတီၢ်န့ၣ် စီၤပ့းတရူးထံၣ်ဝဲဒၣ်ကစၢ်ခရံာ် ဃ့တၢ်ပျဲလၢကလဲၤလၢကစၢ်ခရံာ်အအိၣ် ဒ်သိးကစၢ်ခရံာ်ဟးလၢထံဖံးခိၣ်အသိး အဝဲစ့ၢ်ကီးအဲၣ်ဒိးလဲၤဝဲဒၣ်လၢထံဖံးခိၣ်. ကစၢ်ခရံာ်ဟ့ၣ်အီၤတၢ်ခွဲးအဆၢကတီၢ်န့ၣ် အဝဲယူၢ်လီၤဝဲဒၣ်လၢကဘီပူၤချံပူၤဒီး လဲၤဝဲဒၣ်လၢကစၢ်ခရံာ်အအိၣ်လိၤလိၤလီၤ. ဘၣ်ဆၣ်သနာ်က့န့ၣ် ဖဲလၢအဝဲထံၣ်ဝဲဒၣ် လပီသ့ၣ်တဖၣ်အဆၢကတီၢ်န့ၣ်န့ၣ် အဝဲအသးဒံဝ့ၤဒံဝီၤ နုာ်လီၤအဆၢကတီၢ်န့ၣ် အဝဲလီၤဘျၢလၢထံကျါလီၤ. ဒီးပမ့ၢ်ကွၢ်က့ၤတၢ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် မ့ၢ်ပှၤတဂၤလၢနၢ်ဟူကစၢ်ခရံာ်အကလုၢ် လီၤတံၢ်လီၤဆဲးဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအဝဲအနီၢ်ကစၢ်ဒၣ်ဝဲကွၢ်လၢခိၣ်ဃၢၤတၢ်အိၣ်သးသ့ၣ်တဖၣ်လၢအတဂၢၢ်တကျၢၤဘၣ်အပူၤအဃိန့ၣ်ဒီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် လီၤဘၣ်ဝဲဒၣ်လၢထံကျါန့ၣ်လီၤ. တၢ်အံၤအဖီခိၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် တၢ်အိၣ်မူလၢပသူၣ်ထီၣ်လၢလၢၢ် တဘျီတခီၣ်ဒုန့ၣ်န့ၣ် အခီၣ်တပျၢ်သ့, ဘၣ်ဆၣ်က့လၢတၢ်တပျၢ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲစီၤပ့းတရူးကိးထီၣ်ကစၢ်ခရံာ်ဒီး ကစၢ်ခရံာ်အုၣ်က့ၤခီၣ်က့ၤအီၤ, ပထံၣ်ဘၣ်က့ၤဝဲဒၣ်တၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်န့ၣ် တနံၤညါအံၤလၢတၢ်အိၣ်မူပလဲၤခီဖျိတၢ်အိၣ်ဝဲဒၣ်အကလုာ်ကလုာ်မျိုးမျိုး တၢ်ကပိာ်ကပၤ မ်ကဲပဟဲ ယဲဆ့ၣ်နီၤ အပၢ်သရၣ်ဒၢမဒံ အဝဲနီၢ်ကစၢ်သုကွၢ် နအိၣ်နတၢ်လီၢ်တကဝီၤန့ၣ်န့ၣ် မၤသးဒ်လဲၣ်. နနၢ်ဟူ သုးဖိသ့ၣ်တဖၣ်ဟးထီၣ်လ့ၤလိၤဒံးဧါ. ယဲန့ၣ်န့ၣ် မုၢ်နၤခီ 7 နၣ်ရံၣ်စိၤပအိၣ်ဒၣ်လၢဟံၣ်ပူၤလီၤ. ပတသ့ၣ်ညါတၢ်နီတမံၤ ယတဲ ယတီတဘၣ်ဘၣ်ပၢ်, အပၢ်တဲဝဲဒၣ် ပှၤတဂီၢ်ဒုန့ၣ်န့ၣ် 7 နၣ်ရံၣ် တချုးဘၣ်န့ၣ် ပိာ်မုၣ်လီၤ ထီၣ်လ့ၤလိၤ. ဒီးကစၢ်ယွၤအဘျုးအဖှိၣ်လီၤ. လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်န့ၣ် တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဒီသဒၢပှၤ, ဒီသဒၢပှၤ, ဒီးပှၤဟဲလၢပဟံၣ်, ဒီးပှၤဟဲဃ့ဝဲဒၣ်, အန့ၣ် ပှၤလၢအမံၤပာ်သ့ၣ်တဖၣ်န့ၣ် 200, ပှၤလၢအမံၤတပာ်န့ၣ် ယဲၢ်မဲ, ယသုကွၢ် ယဲယပာ်လၢစီၤရီဖဲလဲၣ်. အဝဲတဲသရၣ် နဲဒုးသးတထံၣ်နမံၤစီၤရီအဃိသတး နပာ်လၢယဲၢ်မဲဒီး, အဘီတဲယၤလၢ ဆရာ 5000 န့ၣ်န့ၣ်မး, အဘီယတဲအီၤ ပမ့ၢ်ဟ့ၣ်နၤယဲၢ်မဲအံၤမ့ၢ်ဝံၤန့ၣ်န့ၣ် အန့ၣ် နအါမးခဲအီၤတၢ်မနုၤလဲၣ်. တဲသးအါမးခဲနံၤဒၣ်လၢပှၤတဟဲထီၣ်လၢနဟံၣ်လီၤလဲၣ်, နမ့ၢ်ဟးလၢကျဲကစုကပိာ်လိၤဒုန့ၣ်န့ၣ် အဝဲန့ၣ်ခါဒုးဘၣ်နမူနဒါလီၤ. အဝဲတဲ, ဒီးလၢဘီယက့ၤလီၤလံအီၤ, ယဟ့ၣ်သုယဲၢ်မဲ, ဒီးသုမ့ၢ်က့ၤကိးယၤ သုဘၣ်က့ၤလီၤက့ၤယဲၢ်ထိၣ်, ဘီယတဲအီၤ. ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲ ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲသ့ၣ်မ့ၢ်တဲ တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ တၢ်လၢပအိၣ်ဂၢၢ်ကျၢၤ တၢ်အိၣ်သူၣ်လီၤသးလၢကစၢ်ယွၤကလုၢ်ကထါပူၤ မ့ၢ်တၢ်လၢတၢ်ပှဲၤအသိးန့ၣ်ဒီး တနံၤညါအံၤ တၢ်လၢအကဲထီၣ်က့ၤတၢ်ဘံၣ်တၢ်ဘၢအဂ့ၤကတၢၢ်ဒုန့ၣ်န့ၣ် မ့ၢ်ဒၣ် ကစၢ်ယွၤလၢပဘါအီၤတဂၤအံၤစ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်ဂ့ၢ်အကတၢၢ်တဘီန့ၣ်န့ၣ် ပှၤလၢအဟ့ၣ်ပှၤတၢ်ဘံၣ်တၢ်ဘၢအဂ့ၤကတၢၢ်ဒုန့ၣ် မ့ၢ်ဒၣ် ပကစၢ်ယွၤထဲတဂၤဧိၤလီၤ. ပှၤလၢဟ့ၣ်ပှၤတၢ်ဘံၣ်တၢ်ဘၢအဂ့ၤကတၢၢ်ဒုန့ၣ်န့ၣ် မ့ၢ်ဒၣ်ပကစၢ်ယွၤထဲတဂၤဧိၤန့ၣ်လီၤ. ပကွၢ်က့ၤတၢ်ဘံၣ်တၢ်ဘၢအဂီၢ် အဘူးကတၢၢ်ပကွၢ်ဒၣ်ဟံၣ်သ့ၣ်တဖၣ်, တၢ်သူၣ်ထီၣ်သ့ၣ်တဖၣ်, အိၣ်ဒီး ဘၣ်တၢ်ဂၢၢ်ဃာ်အီၤဒီးဆီၣ်ကရၢၢ်သ့ၣ်တဖၣ်, တနီၤနီၤန့ၣ်န့ၣ် အဆီၣ်န့ၣ်န့ၣ်ကွဲးထီၣ် ခီဖျိလၢတၢ်ဘျၣ်သ့ၣ်တဖၣ်အါအဃိသတးဒီး ဆီၣ်သ့ၣ်တဖၣ်န့ၣ်န့ၣ် ဘၣ်တၢ်ကွဲးဝဲဒၣ် လၢတၢ်ပာ်သူၣ်ပာ်သးအပနီၣ်, ခီဖျိလၢအဝဲသ့ၣ်ပျၢ်လီၤဃာ်ဝဲဒၣ်လီမဲာ်အူ, ဒီးမ့ၢ်ဘၣ်န့ၣ်န့ၣ် တဟံးန့ၢ်မူဒါဘၣ် တၢ်သ့ၣ်တဖၣ်အံၤဘၣ်တၢ်ကွဲးလီၤဝဲဒၣ်. ပအဲၣ်ဒိးတဲဝဲဒၣ်လၢ ဒ်သိးအဝဲသ့ၣ်အဟံၣ်ဖိဃီဖိ, ဒ်သိးအဝဲသ့ၣ်အတၢ်သူၣ်ထီၣ်သ့ၣ်တဖၣ် ကဘံၣ်ကဘၢအဂီၢ်ဒ် ဒ်ပှၤကညီအတၢ်ကူၣ်တၢ်ဆးအသိးန့ၣ်ဒီး မၤဝဲလီၤ. မၤဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် ဒ်သိးပှၤတဲလီၤ ပှၤတဲဝဲဒၣ်လၢ တၢ်အိၣ်သးတခါန့ၣ်အဖီခိၣ်န့ၣ်န့ၣ် ထံဂၤကိးဂၤသ့ၣ်တဖၣ်န့ၣ် အကရၢၢ်တထီဘၣ်, အိၣ်ဒၣ်ဒူတတၢ်အံၤဖိလီၤ. ပှၤတသ့ၣ်ညါလၢတၢ်ဘျၣ်အခါပတာ်ဘၣ်. ကီၢ်ပယီၤန့ၣ်န့ၣ် မၤပသဲဝဲဒၣ် ဂၢၢ်သ့ၣ်တဖၣ်ဖးထီ, အိၣ်ဒီးသိၣ်စုကၠိပလီခီသ့ၣ်တဖၣ် အဆၢကတီၢ်ဘၣ်န့ၣ် တၢ်ဘျၣ် ဘၢၣ်ဖျိလီၤ. အဝဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်တၢ်အိၣ်သးသ့ၣ်တဖၣ်အဖီခိၣ်, ဒီးဒ်န့ၣ်အသိး ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ထါစံးထီၣ်ပတြၢၤယုၢ် 91 စ့ၢ်ကီးနာ်က့န့ၣ်န့ၣ်, ကစၢ်ယွၤမ့ၢ်ဝဲဒၣ် လၢပဂီၢ်မ့ၢ်တၢ်ဘံၣ်တၢ်ဘၢအဂ့ၤကတၢၢ်န့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤ လၢလၢပှဲၤပှဲၤလၢ ကစၢ်ယွၤအကလုၢ်ကထါအံၤအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢထါစံးထီၣ်ပတြၢၤယုၢ် 91 န့ၣ်န့ၣ်, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ်မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ အိၣ်ဒီးတၢ်အၢၣ်လီၤအီလီၤ, ဒီးပသ့ၣ်ညါဘၣ်စ့ၢ်ကီးလၢကစၢ်ယွၤအကလုၢ်ကထါဖဲလၢအဆၢဖိ 4 ဒီး 5 န့ၣ် ကကျၢၢ်ဘၢနၤလၢအဒံးဆ့, ဒီးနကသန့ၤဘၣ်နသးလၢအဒံးဆ့အဖီလာ်, ဒီးအတၢ်မ့ၢ်တၢ်တီ, အတၢ်မ့ၢ်တၢ်တီန့ၣ် မ့ၢ်ကတီၤဖိဒီးကတီၤဖးဒိၣ်လီၤ. ပထံၣ်ဘၣ်က့ၤဝဲဒၣ်ကစၢ်ယွၤမ့ၢ်ကတီၤလၢပဝဲသ့ၣ်တဖၣ် လၢပတၢ်ပျံၤတၢ်ဖုး တၢ်ကီတၢ်ခဲသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢအဆၢဖိ 6 န့ၣ်န့ၣ်, တၢ်သ့တတြိာ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢတၢ်မၤသယုၢ်လၢမုၢ်ထူၣ်မ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မ့ၢ်ဂ့ၤန့ၣ်ဘၣ်. ပှၤ 1000 ကလီၤဃံၤလၢနဃၢၤ, ဒီးပှၤ 10000 လၢနစုထွဲဘၣ်ဆၣ်ဒီး တဟဲဘူးဘၣ်ဒီးနၤဘၣ်. တနံၤညါအံၤ ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ လၢအိၣ်သူၣ်လီၤသးလၢ ပဝဲသ့ၣ်တဖၣ်အဂီၢ်, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ဘၣ်က့ၤဝဲဒၣ်ယွၤအကလုၢ်ကထါ ဒီးဒိးန့ၢ်ဘၣ်က့ၤတၢ်ဘံၣ်တၢ်ဘၢအဂ့ၤကတၢၢ်န့ၣ်န့ၣ်, ကစၢ်ယွၤအကလုၢ်ကထါအိၣ်ဒီးတၢ်အၢၣ်လီၤအီလီၤ လၢလၢပှဲၤပှဲၤလီၤ. ဖဲလၢအဆၢဖိ 14 န့ၣ် ပာ်ဖျါဝဲဒၣ် မ့ၢ်အသးစဲဘူးဒီးယၤဒီး ယကမၤပူၤမၤဖျဲးအီၤ, ဒီးယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤ, တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီး မၤလၤကပီၤအီၤလီၤ. ပမ့ၢ်ကွၢ်က့ၤ တၢ်ဘံၣ်တၢ်ဘၢ အဂ့ၤကတၢၢ်ဒ်န့ၣ်န့ၣ် မ့ၢ်ဒၣ်ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢပဂီၢ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ်န့ၣ် လၢမုၢ်တနံၤညါအံၤ ဒ်ကစၢ်ယွၤမၤလိာ်ဝဲဒၣ် စီၤယိၤၡူအသိး 2024 ဒ်န့ၣ်န့ၣ် ယဲယက့ၤဆိကမိၣ်လီၤက့ၤယသး, ယလဲၤခီဖျိဘၣ်ဒီး ဒ်ယမ့ၢ်ပှၤတဂၤလၢအိၣ်ဒီးတၢ်သူၣ်တၢ်သးသူၣ် ပျံၤတၢ်ဘၣ်ယိၣ်တၢ်အသိးန့ၣ်ဒီး လဲၤခီဖျိဘၣ်ဒီး တၢ်ဘၣ်ယိၣ်ဘၣ်ဘီ, ဘၣ်ဆၣ်နာ်က့တနံၤညါအံၤ ယွၤအကလုၢ်ကထါ အိၣ်ဒီးပဖီခိၣ် လၢပသူၣ်လီၤပသးဖီခိၣ်န့ၣ်န့ၣ်, ဖဲန့ၣ်န့ၣ် ဟံၣ်ကပိာ်ကပၤန့ၣ်န့ၣ် အဝဲသ့ၣ်တဲ သရၣ်ဟါနဲန့ၣ်န့ၣ် ဘၣ်တဘျီဃီနဟးမုၢ်ဟါနဟဲက့ၤမုၢ်ယီၤ, ယပာ်လီၤယသး လၢယသးအပူၤန့ၣ်န့ၣ် ယတဲလီၤ, ယဟးန့ၣ်န့ၣ် ယဟးဒၣ်လၢတၢ်ဘူၣ်တၢ်ဘါလီၤ. အဃိဒီးလၢတၢ်ဘူၣ်တၢ်ဘါအဃိဒီး ကစၢ်ယွၤနာ်က့န့ၣ် အိၣ်ဒီးယၤလီၤ. ကစၢ်ယွၤကဟံးန့ၢ်မူဒါလၢယဂီၢ်လီၤ. ဘၣ်မနုၤအဃိသတးလဲၣ် ဘၣ်ဘျီဃီ ပဝဲသ့ၣ်တဖၣ် ပတၢ်လဲၤတၢ်က့ၤ လၢတၢ်ဘူၣ်တၢ်ဘါသ့ၣ်တဖၣ်အဖီခိၣ်န့ၣ်န့ၣ် ပက့ၤဘၣ်ဝဲဒၣ်လၢ 7 နၣ်ရံၣ်ဘျဲၣ် 8 နၣ်ရံၣ်ဘျဲၣ်အိၣ်, ဘၣ်ဆၣ်နာ်က့န့ၣ် ယက့ၤတဘျီဘၣ်တဘျီ တဘျီဘၣ်တဘျီန့ၣ်န့ၣ် တၢ်မၤတံာ်တာ်ကျဲစုကပိာ်လိတအိၣ်နီတမံၤဘၣ်. အဝဲန့ၣ်မ့ၢ်ဒၣ်ကစၢ်ယွၤ အိၣ်ဒီးပဝဲလၢ ပတၢ်အိၣ်မူ လၢပဒိးအးလီၤသးလၢအစုပူၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒ်စီၤယိၤၡူ ကစၢ်ယွၤမၤလိာ်အီၤ, ယမၤလိာ်လံနၤလံတမ့ၢ်ဘၣ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. တၢ်ဂ့ၢ်ခံမံၤတမံၤန့ၣ်န့ၣ် ဒီးနဘၣ်အိၣ်သူၣ်လီၤနသးလၢကစၢ်ယွၤအကလုၢ်ကထါပူၤ လ့ၤတူၢ်လ့ၤတီၤန့ၣ်လီၤ. ကစၢ်ယွၤတဲပှၤလၢ ပတဘၣ်ပျံၤတၢ်ဘၣ်ဒီး ပကဘၣ်လဲၤတၢ်ဒီး ယွၤကလဲၤတၢ်ဒီးပှၤ ထီဘိတထံၣ်ဃီအဃိသတးန့ၣ်ဒီး ပကဘၣ်သူၣ်လီၤက့ၤ ပသးဒၣ်လၢကစၢ်ယွၤအတၢ်အၢၣ်လီၤအီလီၤအကလုၢ်ကထါ, ဒီးတနံၤညါအံၤပဘၣ်သ့ၣ်ညါဝဲဒၣ် တၢ်ဘံၣ်ဘၢအဂ့ၤကတၢၢ်န့ၣ်န့ၣ် မ့ၢ်ဒၣ်ယွၤထဲတဂၤလၢပဘါအီၤန့ၣ်လီၤ. အဃိန့ၣ်ဒီးပဝဲယွၤပှၤမုၣ်ကိးဒံးနီၢ်ဂၤဒဲး လၢမုၢ်ဂီၤနၣ်ရံၣ်အံၤ လၢကစၢ်ယွၤကလုၢ်ကထါတဆံးတက့ၢ်အံၤအဖီခိၣ်န့ၣ် ကစၢ်ယွၤကဒိကနၣ်ပၢၢ်အါထီၣ်က့ၤပှၤ, ဒီးကဆိၣ်ဂ့ၤက့ၤပှၤ, ဒီးပကလဲၤတၢ်လၢကစၢ်ယွၤအဂံၢ်အဘါဒီး ပကစံးထဲအတၢ်တီတၢ်လိၤ ထဲန့ၣ်ဝဲအသိးဒ်စီၤဒၤဝံးစံးဝဲအသိးဒီး ကမ့ၢ်ပဝဲကိးဒံးနီၢ်ဂၤဒဲး ပတၢ်န့ၢ်သါန့ၣ် မ့ၢ်တၢ်ဟ့ၣ်ဘါတဆံးတက့ၢ်လၢမုၢ်ဂီၤအံၤစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ် ပပုၢ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိလီၤ. ဒီးခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤက့ၤကစၢ်ယွၤ လၢပပုၢ်ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးလီၤ. စံးဘျုးဘၣ် သူၣ်ဘီၣ်သးစၢ်သ့ၣ်တဖၣ်လၢ သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်အမုာ်ဖိအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုး ပကလဲၤလၢ တၢ်ထုကဖၣ်အဆၢကတီၢ်လီၤ. တနံၤညါအံၤ ပသးခုဒိၣ်မး လၢပအိၣ်ဘၣ်လၢကစၢ်အဂၢၢ်ပူၤ, ဒီးတကးဒံးဘၣ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပတီခိၣ်ရိၣ်မဲဘၣ်လၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးမုၢ်တဂီၤအံၤန့ၣ် လၢတၢ်ထုကဖၣ်အဂီၢ်န့ၣ်ဒီး ပပုၢ်ဒ့မုၣ် သရၣ်မုၣ်ဖီကဘိၣ်ဝါ ဝဲဒၣ်ဘါထုကဖၣ် ဒီးဆၢဂ့ၤဆၢဝါ ပဝဲယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. ဒီးလီၤဆီဆီဒုး ပကသ့ၣ်နီၣ်ဘၣ်ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်, ဒီးပှၤလၢအချုးန့ၢ်နံၣ်သးခု နံၣ်တၢ်စံးဘျုးစံးဖှိၣ်အကျါဒုးန့ၣ် သ့ၣ်ညါဘၣ်လၢပတံၤဖးဂ့ၤ ဒီးပညါကျိၣ်ထူသ့ၣ်တဖၣ်, အဝဲသ့ၣ်တနံၤညါအံၤန့ၣ် အတၢ်တ့တၢ်ဖျီ ပှဲၤထီၣ်ဝဲဒၣ် 40 ဝီတဝီန့ၣ်လီၤ. မ့ၢ်တၢ်သးခု, ဒီးမ့ၢ်တၢ်ဆိၣ်ဂ့ၤဖးဒိၣ် လၢတနံၤညါအံၤ ကစၢ်ယွၤကတဲာ်ကတီၤန့ၢ် အဝဲသ့ၣ်မုၢ်နံၤဃံလၤဒီးဒုးချုးန့ၢ်အဃိဒီး သ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ပဖိခွါဖိလၢအမ့ၢ်ဝဲဒၣ်စီၤဆၢန့ၢ်နၤ, အဝဲဒၣ် 14 နံၣ်, အမ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်ခွံၣ်ဆၢခု ဖိခွါဖိ, တနံၤညါအံၤန့ၣ် ဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ 14 ဝီတဝီလီၤ. ဖိခွါဖိစီၤဆၢန့ၢ်နၤ, သ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဃုာ်ဒီးတနံၤညါအံၤ ပဒီပုၢ်ဒီဝဲၢ် မိၢ်ပၢ်ခိၣ်နၢ် ဖံဖု ယွၤအပှၤဂီၢ်မုၢ်ကိးဂၤဒဲး လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢပတသ့ၣ်ညါထွဲ ဒီးပတကိးထီၣ်ဘၣ်အမံၤစ့ၢ်ကီးန့ၣ် အိၣ်ဝဲဒၣ်လီၤ. အဃိဒီး လၢတၢ်သးတဖျၢၣ်ဃီ ကကဘါထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်တက့ၢ်. ဒီးတနံၤညါအံၤဒုးန့ၣ် မ့ၢ်ဝဲဒၣ် ပကီၢ်ဆီထံး ပိာ်မုၣ်ဝဲၤကျိၤအမုၢ်နံၤအနွံန့ၣ်လီၤ. အဃိဒီး ပအိၣ်ဒီး သရၣ်မုၣ်သ့ၣ်တဖၣ် လၢကဟဲအိၣ်သကိးပှၤ မ့ၢ်ဒၣ် ပပုၢ်ဒ့မုၣ်သရၣ်မုၣ်ဖီကဘိၣ်ဝါဒီး ပုၢ်ဒ့မုၣ်သရၣ်မုၣ်အဲၣ်ဖီထူသ့ၣ်တဖၣ်လီၤ. အဃိဒီး ပသ့ၣ်ညါဘၣ်စ့ၢ်ကီးလၢပကီၢ်ဒုးန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကပျဲလီၤ ကဆှၢလီၤ သရၣ်မုၣ်သ့ၣ်တဖၣ်အဃိဒီး တၢ်ရဲၣ်တၢ်ကျဲၤခဲလၢာ် ကလဲၤအသးလၢအဂ့ၤအဝါ ဘၣ်ဘျီးဘၣ်ဒါဘၣ်လီၤဘၣ်စးအဂီၢ်န့ၣ် ပသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ဒီးတၢ်အဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်သ့ၣ်ညါလီၤ. တနံၤညါအံၤန့ၣ် ပအိၣ်ဒီးဖိသၣ် တၢ်မၤလိသကိးကစၢ်အကလုၢ်ကထါ ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢ ဟါဃီ 4 နၣ်ရံၣ် ပအိၣ်စ့ၢ်ကီးဒီး ပိာ်မုၣ်ကရၢ လၢတၢ် 3 နၣ်ရံၣ်တခီလၢတၢ်မၤလိကစၢ်အကလုၢ်ကထါ ဒီး 4 နၣ်ရံၣ်လၢတၢ်ဘူၣ်တၢ်ဘါအကတီၢ်အဃိဒီး အါလီၤဆိလၢကစၢ်အစုပူၤန့ၣ်လီၤ. ဒီးတၢ်ဂ့ၢ်ဂုၤအဂၤမ့ၢ်ဂ့ၤ ဒီးဒ်ကစၢ်သးမုၢ်စီဆှံကတိၤတၢ်ဒီး ပသရၣ်မုၣ်လၢကဘါထုကဖၣ်မ့ၢ်ဂ့ၤန့ၣ်ဒီး ကကလၢတၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ ဘါထုကဖၣ်သကိးစ့ၢ်ကီးန့ၣ်တက့ၢ်. ဒီးအဆိကတၢၢ် တချုးလၢပလဲၤဒံးလၢတၢ်ထုကဖၣ်အီၤန့ၣ် ပကရူၢ်သကိးပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 ဒီးပကသးဝံၣ် တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ် 1 တဆၢန့ၣ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်မုၣ် လၢကဘါထုကဖၣ်တၢ်အစုပူၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကိး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်နီၣ် တၢ်ထုကဖၣ် အဆၢကတီၢ် ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤ နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်ခွဲးဂ့ၤယာ်ဘၣ်, အဒိၣ်ကတၢၢ်တုၤလၢမုၢ်တဂီၤဒီးကတီၢ်နၣ်ရံၣ်ခဲအံၤဒၣ်လဲာ်, ပဒိးန့ၢ်ဘၣ်ဒံးတၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်သဘျ့အဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးနၤစ့ၢ်ကီး လၢပတၢ်အိၣ်ဖှိၣ်အိၣ်စ့ၢ်ကီးဒီး လါခီၣ်ထံးတၢ်ဒုးတၢ်အီၣ်ဘါထုကဖၣ် ဒ်ပဃ့ဆိတ့ၢ်နၤအသိး, နအိၣ်ဒီးပှၤ, တၢ်ရဲၣ်တၢ်ကျဲၤခဲလၢာ်ဝဲလၢယွၤလၤကပီၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးစ့ၢ်ကီးနၤ လၢ ပသရၣ်မုၣ်မူလ့နီၢ်ကစၢ်ဒၣ်ဝဲ, လၢခံသီတၢ်မၤလိ, ဒ်ပဃ့ဆိတ့ၢ်နၤအသိး နအိၣ်ဒီးပှၤဝဲနီၢ်ကစၢ်ဒၣ်ဝဲ, ဟ့ၣ်ခီဟ့ၣ်နီၤဘၣ်တၢ်ဝံၤဝဲဂ့ၤဂ့ၤဘၣ်ဘၣ်, အဃိသတးဒီးလၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပၢ်ယွၤဧၢ, ပမ့ၢ်ဘၣ်စံးဘျုးက့ၤနၤ, ပမ့ၢ်ဘၣ်ဂံၢ်ထီၣ်ဒွးထီၣ်က့ၤနဘျုးနဖှိၣ်လၢနမၤဘၣ်ပှၤသ့ၣ်တဖၣ်အံၤ, တစိၤသးတမ့ၢ်လၢလၢကန့ၢ်ကတၢၢ်တသ့လၢၤဘၣ်. အဃိသတးဒီး လၢတၢ်ခဲလၢာ်အပူၤပစံးဘျုးဒံးနၤ, လၢနဟ့ၣ်ပှၤပသးသမူလုၢ်ဒိၣ်ပှ့ၤဒိၣ်, ဒီးဒ်န့ၣ်အသိးနဟ့ၣ်ဒံးပှၤတၢ်ခွဲး, လၢပကစံးဘျုးဘၣ်က့ၤဒံးနၤအဂီၢ်အဃိသတးဒီးတၢ်ဘျုးလီၤ. ပတၢ်အိၣ်မူခါဆူညါ ဆှၢဒံးပှၤန့ၣ်တက့ၢ်. ယွၤပကစၢ်ဧၢ, ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး, ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, လၢကဘၣ်ဃ့သကွံာ်ကညးထီၣ်တၢ်ဆူနအိၣ်န့ၣ်လီၤ. အစိပျၢ်ကွံာ်န့ၣ် ယနီၢ်ကစၢ်ဒၣ်ယဲ, ယတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဃုာ်ဒီးပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်, လၢပမၤကဘၣ်ဘၣ်နၤမ့ၢ်ဂ့ၤ, ပမၤကမၣ်ဘၣ်ပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ဝံသးစူၤပျၢ်ကလီကွံာ်န့ၢ်ပှၤ, ဒီးတူၢ်လိာ်ဒိကနၣ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. ပစံးဘျုးနၤလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပနၢ်ဟူဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ, လၢခီဖျိသးလၢပဝဲသရၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဃိဒီးဆိၣ်ဂ့ၤဘၣ်စ့ၢ်ကီးဒံး ပဝဲသရၣ်ကျိာ်ဝါနီၢ်ကစၢ်ဒၣ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, အဝဲနီၢ်ကစၢ်ဒၣ်ဝဲခဲအံၤအဆၢကတီၢ်လၢတၢ်မၤလိအါထီၣ်က့ၤတၢ်အပူၤစ့ၢ်ကီး, ပၢ်ယွၤကအိၣ်ဒီးအီၤ, ပၢ်ယွၤကျဲၤတၢ်ဒီးအီၤ, ဃုာ်ဒီးဟံၣ်ဖိဃီဖိပသရၣ်မုၣ်လၢဘၣ်ထွဲဒီးအီၤမ့ၢ်ဂ့ၤ, ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤမ့ၢ်ဂ့ၤ, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးအီၤန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲသရၣ်ဟ့ၣ်သါ, အဝဲနီၢ်ကစၢ်ဒၣ်ဝဲနဆိၣ်ဂ့ၤတ့ၢ်လံအီၤလၢသးသမူတၢ်ဟဲခီဖျိသ့ၣ်တဖၣ်အပူၤ, လၢတၢ်တီခိၣ်ရိၣ်မဲလၢသူၣ်ဘီၣ်သးစၢ်အပူၤစ့ၢ်ကီး, နကဟ့ၣ်ဒံးအီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. ပကွၢ်ကဒါက့ၤ အဘူးကတၢၢ်တနံၤညါအံၤအတၢ်အိၣ်မူနဆှၢခီဖျိပှၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပခိၣ်ပနၢ် ပဒီပုၢ်ဒီဝဲၢ်သ့ၣ်တဖၣ်, လၢအဝဲသ့ၣ်တဖၣ်အိၣ်စ့ၢ်ကီးဒီး တၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးဒ်န့ၣ်အသိးပှၤလၢအချုးန့ၢ်နံၤသးခုသ့ၣ်တဖၣ် အိၣ်ဝဲဒၣ်အါဒံအါဂၤလၢမုၢ်တနံၤညါအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပှၤလၢပသ့ၣ်ညါထွဲအီၤ လၢအကျါပပုၢ်ဒ့ခွါဆၢန့ၢ်နၤနီၢ်ကစၢ်ဒၣ်ဝဲ တနံၤညါအံၤချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤ, ပှဲၤထီၣ်ဝဲဒၣ်14 ဝီတဝီ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိပၢ်ယွၤဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဆၢန့ၢ်နၤန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲဒ်ဒီးခဲအံၤလၢတၢ်ဖံးလိမၤဒိးအဆၢကတီၢ် ကမ့ၢ်ပှၤတဂၤလၢဂုာ်ဟံးန့ၢ်တၢ်အဂ့ၤဒီးအဂ့ၤကတၢၢ်, ဒီးမုၢ်တနံၤကမ့ၢ်ပှၤတဂၤ လၢဟ့ၣ်ခီဟ့ၣ်နီၤဘၣ်ဒံးတၢ်လၢအိၣ်ဒီးအီၤကသ့န့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးဒီပုၢ်ဒီဝဲၢ် မိၢ်ပၢ်ဖံဖုပှၤလၢအဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး မုၢ်တနံၤညါအံၤ ပှၤလၢချုးန့ၢ်နံၤသးခုသ့ၣ်တဖၣ်အကျါ ပသ့ၣ်ညါဘၣ်လၢပတံဖးဂ့ၤ ဒီးပညါကျိာ်ထူအဝဲသ့ၣ်တဖၣ် ချုးန့ၢ်ဝဲဒၣ် တၢ်ဖျီအနံၤသးခုပှဲၤထီၣ်ဝဲဒၣ်အနံၣ်40လီၤ. ကစၢ်သးဘိယွၤဧၢ, အဝဲအံၤမ့ၢ်နတၢ်ဆိၣ်ဂ့ၤနီၢ်နီၢ် လၢဟဲခီဖျိအသးလၢနၤလီၤ. ပကွၢ်ကဒါက့ၤ အဝဲသ့ၣ်တဖၣ်အတၢ်အိၣ်မူတၢ်ဟဲခီဖျိ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကလုာ်ကလုာ်ကလုာ်လီၤလၢ တၢ်အိၣ်သူၣ်ထီၣ်ခရံာ်ဖိဟံၣ်ဖိဃီဖိအပတီၢ်အိၣ်ဝဲဒၣ်အနံၣ်40လံ. ဘၣ်ဆၣ်သနာ်က့ဒီး မ့ၢ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီးအဝဲသ့ၣ်တဖၣ် အိၣ်သူၣ်ထီၣ်ဂၢၢ်ကျၢၤဘၣ်ဒံးဝဲ, ဒီးဒ်န့ၣ်အသိး အိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တုၤလၢမုၢ်မဆါတနံၤညါအံၤ အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆှၢဘၣ်ဒံးအီၤ လၢသးသမူ တၢ်လဲၤခါဆူညါန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပကွၢ်ကဒါက့ၤပမိၢ်တၢ်အိၣ်ဖှိၣ်တဖုညါအံၤ အနံၣ် 20 ဘျဲၣ်အတၢ်လဲၤခီဖျိ မ့တမ့ၢ်လၢနဘျုးနဖှိၣ်နတၢ်ဆိၣ်ဂ့ၤဘၣ်ဒီးဘၣ်သ့ၣ်သ့ၣ် ကဟါမူဟါမၢ်ဝံၤလၢကျဲတဝာ်လီၤ. ဘၣ်ဆၣ်သနာ်က့ဒီးပထံၣ်သ့ၣ်ညါအဝဲအံၤ မ့ၢ်နတၢ်ဆှၢတၢ်တိၤအဝဲသ့ၣ်တဖၣ် လီၤလိၢ်လီၤလးအဃိသတးဒီး လါမၢ်ၡး 1 တနွံ ပသ့ၣ်ညါဘၣ်လၢအဝဲသ့ၣ်တဖၣ်ကချုးန့ၢ်စ့ၢ်ကီးတၢ်အိၣ်ဖှိၣ်အမုၢ်နံၤ အဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မး လၢနဆှၢဒံးပမိၢ်တၢ်အိၣ်ဖှိၣ်တဖုညါအံၤ ဒ်သိးကမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. ဆိၣ်ဂ့ၤဒံးပမိၢ်တၢ်အိၣ်ဖှိၣ်တဖုညါအံၤ စးထီၣ်လၢပပၢ်သရၣ် ဃုာ်ဒီးပှၤမၤသကိးတၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပကွၢ်ကဒါက့ၤပပၢ်သရၣ်နီၢ်ကစၢ်ဒၣ်ဝဲ တနံၤဘၣ်တနံၤလၢတၢ်သးခုကစီၣ်တၢ်ဖံးတၢ်မၤပူၤ ကဘၣ်လဲၤ, ဒီးဒ်န့ၣ်အသိးကဘၣ်စံၣ်တဲၤတဲလီၤကစၢ်ယွၤကလုၢ်ကထါ အဃိသတးဒီးဆိၣ်ဂ့ၤအီၤ အိၣ်ဒီးအီၤ တၢ်လၢကဘၣ်စံးကတိၤဝဲတမံၤလၢ်လၢ်စ့ၢ်ကီး ကမ့ၢ်တၢ်လဲၤခီဖျိသးလၢနၤကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပှၤလၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤ လၢမ့ၢ်ပသရၣ်မုၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးပသရၣ်ပံၤဒီးကစၢ်ဒၣ်ဝဲ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ် ပသ့ၣ်ညါဘၣ်လၢအဝဲနီၢ်ကစၢ်ဒၣ်ဝဲကဘၣ်အံးထွဲကွၢ်ထွဲ ဟံၣ်ဖိဃီဖိမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ အဝဲကဘၣ်ဟ့ၣ်လီၤစ့ၢ်ကီးအသးန့ၣ်လီၤ. အဃိသတးဒီးဝံသးစူၤအိၣ်ဒီးအီၤ ဒ်န့ၣ်အသိးဆိၣ်ဂ့ၤအီၤန့ၣ်တက့ၢ်. လၢတၢ်အံးထွဲကွၢ်ထွဲဖိမုၣ်ဖိခွါခံဂၤအပူၤစ့ၢ်ကီး ပၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢပှဲၤန့ၣ်တက့ၢ်. ဆိၣ်ဂ့ၤဘၣ်မူဖိလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးထူဖိအဝဲဒၣ် ပသ့ၣ်ညါဘၣ်လၢထီဘိ တဘိယူၢ်ဃီ နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. အဃိသတးဒီးပၢ်ယွၤဧၢ, ဟ့ၣ်ဒံးကီးတၢ်ဂံၢ်တၢ်ဘါဒံးအကြၢးဒီးနီၢ်ကစၢ်ဒၣ်ဝဲ ကသးခုဘၣ်ဒံးဝဲလၢအတၢ်မူပူၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဖံဖုပှၤလၢဘၣ်ထွဲဒီးအမုၢ်အဖါတံၢ် ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် ဒ်အမ့ၢ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်, ဒ်န့ၣ်အသိးတၢ်အိၣ်ဖှိၣ်အနဲၣ်ရွဲၣ်, တၢ်အိၣ်ဖှိၣ်ပှၤပၢတၢ်စုလီၢ်ခီၣ်ခိၣ် တဂၤလၢအလီၢ်ကျဲသဒၢၣ်ဒၣ်ဝဲ ကစၢ်သးဘိယွၤဧၢ, ဒ်မူသကိးမၤသကိးတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ လၢတၢ်သးတဖျၢၣ်ဃီပူၤအဃိသတးဒီးခါဆူညါ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤသကိးဘၣ်ဒံးဒၣ်ဒီးကဟ့ၣ်လီၤဘၣ်ဒံးအသး, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီးလၢတၢ်မၤသကိးတၢ်အပူၤ ကအိၣ်ဒီးတၢ်ဆၢလီၤသး, ဒ်န့ၣ်အသိးကအိၣ်စ့ၢ်ကီးဒီးတၢ်ဃူတၢ်ဖိး တၢ်အဲၣ်တၢ်ကွံအလၢပှဲၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤပတၢ်အိၣ်ဖှိၣ် အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် အါမးအကျါ ပကွၢ်ကဒါက့ၤ မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢ ဟံးန့ၢ်ပှၤတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ်ဝဲၤကျိၤလၢသးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒံးစးထီၣ်လၢပဝဲသရၣ် လၢတၢ်တီခိၣ်ရိၣ်မဲ ပဒီပုၢ်ဝဲၢ်သ့ၣ်တဖၣ်အပူၤ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိအသးလၢနၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်ထွဲဒီးအီၤ ပသရၣ်မုၣ် ဃုာ်ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. အဒိၣ်ကတၢၢ်ကစၢ်ယွၤ ဆိၣ်ဂ့ၤဘၣ်စ့ၢ်ကီးဒံးသူၣ်ဘီၣ်သးစၢ်သ့ၣ်တဖၣ် ဒ်မ့ၢ်ပှၤသ့ၣ်တဖၣ် လၢနဆိၣ်ဂ့ၤတ့ၢ်လံအီၤ ဒီးမူသကိးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤဃုာ်ဒီး ပတၢ်အိၣ်ဖှိၣ်တဖုညါအံၤအသိးခါဆူညါစ့ၢ်ကီး ဆိၣ်ဂ့ၤဒံးအီၤ အဝဲသ့ၣ်တဖၣ်တနီၤ ကမ့ၢ်ပှၤဖံးလိမၤဒိးတၢ် ဒီးတနီၤကမ့ၢ်ပှၤမၤတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤလၢတဂၤလၢအလီၢ်ကျဲသဒၢၣ်ဒၣ်ဝဲန့ၣ်တက့ၢ်. ဒ်မ့ၢ်သးစၢ်သ့ၣ်တဖၣ်အသိး ကသ့သ့ၣ်ညါလီၤက့ၤအသး ကပာ်လုၢ်ပာ်ပှ့ၤလီၤအသး ဒ်အမ့ၢ်ကစၢ်ယွၤအတၢ်ပီးတၢ်လီလၢအကါဒိၣ်ဝဲတမံၤ ဒီးဒ်န့ၣ်အသိးပသးသ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်သူၣ်စၢ်သးဘီၣ်သ့ၣ်တဖၣ် လၢဟးထီၣ်ဖံးမၤတၢ်လၢပှၤထံပှၤကီၢ်သ့ၣ်တဖၣ်မ့ၢ်ဂ့ၤ, လဲၤဒီးဖံးလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ, ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ပၢ်ယွၤကဆှၢဘၣ်ဒံးအီၤ, အဝဲသ့ၣ်တဖၣ်စ့ၢ်ကီး မ့ၢ်အိၣ်ယံၤဒီးတၢ်အိၣ်ဖှိၣ်ဒူသဝီ ဟံၣ်ဖိဃီဖိဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်ဒိကနၣ်ယွၤအကလုၢ် အဒိၣ်ကတၢၢ်ထီဘိကမ့ၢ်ပှၤသ့ၣ်တဖၣ်လၢရ့လိာ်သးဒီးယွၤဘူးဒီးကစၢ်ယွၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပိာ်မုၣ်ဝဲၤကျိၤ ပှၤလၢဟ့ၣ်လီၤသး ပညါဟဲဆၢ ဒီးဒ်န့ၣ်အသိး ပသရၣ်မူလ့ ပသရၣ်မုၣ်ထံဆၢသ့ၣ်တဖၣ်လၢတၢ်မၤသကိးတၢ်အပူၤ ပၢ်ယွၤကအိၣ်ဒီးအီၤ ပၢ်ယွၤကလဲၤတၢ်ဒီးအီၤ အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ကရၢဖိကိးဒံနီၢ်ဂၤဒဲး လၢတၢ်မၤသကိးတၢ် လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အပူၤ ကမၤသကိးတၢ်လၢတၢ်အဲၣ်တၢ်နၢ်ပၢၢ်လိာ်သးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ခးတၢ်ဝဲၤကျိၤလီၤ. ဖံမၤကဲ ပသရၣ်မုၣ်ဒါ ဒ်န့ၣ်အသိး ပသရၣ်မုၣ်ထံဆၢ, ပသရၣ်မုၣ်စ့ဖီ, ပသရၣ်မုၣ်ဘီၡံသ့ၣ်တဖၣ်, ဒီးဒ်န့ၣ်အသိး ပသရၣ်မုၣ်အ့စထၢၣ်စ့, သရၣ်မုၣ်မူလ့, အဝဲသ့ၣ်တဖၣ်ဒ်ဟ့ၣ်လီၤတ့ၢ်လံအသးလံ. ဒီးဒ်န့ၣ်အသိး လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်ကျဲးစၢးဂဲၤလိာ်တ့ၢ်လံဝဲအသိး ဟ့ၣ်ဒံးအီၤတၢ်ကူၣ်သ့တၢ်သ့ၣ်ညါ အဒိၣ်ကတၢၢ်တၢ်အံးထွဲကွၢ်ထွဲက့ၤဖိဆံး လၢအမ့ၢ်ဝဲဒၣ်တၢ်ခီၣ်ထံးအံၤ မ့ၢ်စ့ၢ်ကီးတၢ်ရ့ဒိၣ်တမံၤလီၤ. အဃိသတးဒီးပၢ်ယွၤဧၢ, ဒ်သိးအဝဲသ့ၣ်တဖၣ်ကမၤန့ၢ်တၢ်ဂီၢ် အိၣ်သူၣ်လီၤစ့ၢ်ကီးအသး လၢပဝဲပှၤနီၢ်ဒိၣ်သ့ၣ်တဖၣ်လီၤ. အဃိသတးဒီးလၢပတၢ် ဟံးစုနဲၣ်ကျဲအဝဲသ့ၣ်တဖၣ်အပူၤစ့ၢ်ကီး ဒုးကူၣ်သ့နဲၣ်ကျဲဘၣ်ဒံးပှၤ, ပကမ့ၢ်ပှၤသ့ၣ်တဖၣ်လၢဆှၢဘၣ် ဖိသၣ်သ့ၣ်တဖၣ်အံၤဆူကစၢ်သးဘိယွၤအအိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးပပၢ် တၢ်မၤလိကစၢ်ယွၤကလုၢ်ကထါသ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်ဒံးအီၤ, ဟ့ၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနွံဘၣ်တနွံလၢတၢ်မၤလိသကိးကစၢ်ယွၤကလုၢ်ကထါအပူၤစ့ၢ်ကီး ပၢ်ယွၤကအိၣ်ဒီးအီၤ ကျဲးတၢ်ဒီးအီၤကသ့တ့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပတၢ်အိၣ်ဖှိၣ်တဖုညါအံၤ ပအိၣ်စ့ၢ်ကီးဒီး ပှၤဖံးလိမၤဒိးတၢ်လၢကီၢ်လံၢ်စီဆှံကၠိ လၢပခွ့ရှဲၣ်ကၠိသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပသးဝံၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး တနံၤညါအံၤ ပဒီပုၢ်ဒီဝဲၢ်လၢမၤလိတၢ်ဒီးကဖျိထီၣ်တ့ၢ်သ့ၣ်တဖၣ်အိၣ်ဝဲဒၣ်အသိး, ပဒီပုၢ်ဒီဝဲၢ်လၢကဘၣ်မၤလိတၢ်ဆူညါသ့ၣ်တဖၣ်အိၣ်ဒံးဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်က့ၤဒံး မၤအဲၣ်ခုၣ်မ့ၢ်ဂ့ၤ, ပသရၣ်မုၣ်ကၠူနိၣ်မ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ်မုၢ်စ့ဖီ, ပဝဲၢ်သရၣ်လါဒိၣ် ဒ်န့ၣ်အသိးပဝဲၢ်သရၣ်ကျိာ်ဝါသ့ၣ်တဖၣ်, ဒီးဒ်န့ၣ်အသိးပပုၢ်သရၣ်စ့လွဲ အဝဲသ့ၣ်တဖၣ်လၢတၢ်မၤလိမၤဒိးအပူၤစ့ၢ်ကီး, ပၢ်ယွၤကအိၣ်ဒီးအီၤ ကျဲးတၢ်ဒီးအီၤ ပသ့ၣ်ညါအါတက့ၢ် လၢအဝဲသ့ၣ်တဖၣ် မ့ၢ်ဝဲဒၣ်ဖျိကၠိစ့ၢ်ကီးန့ၣ်လီၤ. ပစံးဘျုးတၢ်ဒိၣ်မးလၢတနီၤဒုး တီၣ်ထီၣ်ဘၣ်လံာ်ဝံၤဝဲဂ့ၤဂ့ၤဘၣ်ဘၣ်လံ. အဃိသတးဒီးဆိၣ်ဂ့ၤဒံးအဝဲသ့ၣ်တဖၣ် လၢတၢ်ပျၢ်ကၠိတၢ်ရဲၣ်တၢ်ကျဲၤပူၤအိၣ်လီၤတဲာ်တ့ၢ်ဒံးဝဲအဃိသတးဒီးဆှၢဒံးအီၤ, တၢ်ဖံးလိမၤဒိးကဝံၤဝဲဂ့ၤဂ့ၤဘၣ်ဘၣ်တုၤလၢတၢ်ပျၢ်ကၠိတစုကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤ အိၣ်စ့ၢ်ကီးဒီး တၢ်ဟူးတၢ်ဂဲၤတမံၤလၢ လါ 3 လါဘဲ လၢ 2 လါဘဲ 3 နွံတနွံ အဝဲသ့ၣ်တဖၣ်အိၣ်စ့ၢ်ကီးဒီး တီၤဘျီကၠိ တၢ်ပျၢ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တချုးလၢပမူအတၢ်ရဲၣ်တၢ်ကျဲၤအံၤ ပမၤဒံးဘၣ်ဒီး ပအးလီၤဆိလၢနစုပူၤ လၢနကအိၣ်ဒီးပမူတမူညါအံၤတၢ်ရဲၣ်တၢ်ကျဲၤ ကမ့ၢ်မူလၢပှဲၤဒီးယွၤအလၤကပီၤဒီး ဒ်န့ၣ်အသိးကဝံၤဝဲလၢ ကစၢ်သးဘိယွၤအတၢ်ဆိၣ်ဂ့ၤကဒုးလၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး လၢ 3 လါဘဲ 1 တသီစ့ၢ်ကီး ပအိၣ်စ့ၢ်ကီးဒီးတၢ်တ့တၢ်ဖျီအမူတမူလီၤ. ဆိၣ်ဂ့ၤဘၣ်စ့ၢ်ကီးဒံး တၢ်တ့တၢ်ဖျီအမူတမူညါအံၤ မူသ့ၣ်ကစၢ်ခံခီယၢ်ဘး အဝဲသ့ၣ်တဖၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒ်န့ၣ်အသိးပတၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးပမူတမူညါအံၤ ကဝံၤဝဲဂ့ၤဘၣ်ကသ့အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ် လၢ အမ့ၢ်ဝဲဒၣ် ပလူၤသီဖီဒ့တၢ်ဖီၣ်တ့ၢ်အလီၢ်မ့ၢ်ဂ့ၤ, လၢပတၢ်ဘါယွၤသရိာ်လီၢ်ခံဖဲအံၤမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး လၢတၢ်မၢလီၤအဂီၢ် တၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ, ကစၢ်သးဘိယွၤဧၢ, တၢ်ခဲလၢာ်ပဒိၣ်အါလီၤပၢလီၤလၢနစုပူၤန့ၣ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. တဂီၤဘၣ်တဂီၤဒံး ပယၢၤထီၣ်တ့ၢ်လံ. အဒိၣ်ကတၢၢ်ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံး ပထံၣ်အဲၣ်တီလိာ်ပၢ် ပသ့ၣ်ညါဘၣ်လၢအဝဲဒီးကစၢ်ဒၣ်ဝဲ အိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ် အဃိသတးဒီးဆိၣ်ဂ့ၤဘၣ်ဒံးအီၤ, ဟ့ၣ်ဒံးကီးတၢ်ဂံၢ်တၢ်ဘါဒ့ကြၢးနီၢ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဒ်န့ၣ်အသိးပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပညါတဘိနီၢ်ကစၢ်ဒၣ်ဝဲ လၢနီၢ်ခိတၢ်ဂံၢ်စၢ်ဘါစၢ်အပူၤစ့ၢ်ကီး ပၢ်ယွၤကအိၣ်ဒီးအီၤ ပၢ်ယွၤကလဲၤတၢ်ဒီးအီၤ ဟ့ၣ်ဆူၣ်ထီၣ်က့ၤဂံၢ်ဘါန့ၣ်တက့ၢ်. ဒ်န့ၣ်အသိးလီၤ ယွၤပကစၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. တနီၤလၢမုၢ်တပှၢ်တီၤကတီၢ်, တနီၤလၢသူၣ်စၢ်သးဘီၣ်, တနီၤလၢဖိဒံဖိသၣ်အိၣ်ဝဲဒၣ်လီၤ. ဝံသးစူၤ ဆိၣ်ဂ့ၤဒီးမၤဘျါဘၣ်က့ၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် မုၣ်ကမဲဖိဃဲ, ပှၤတကိးတလၢ, ပှၤဘၣ်မိၢ်ဘၣ်မး, ပှၤလၢဃိာ်ဘိတြၢ်ပူၤ, ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ်မံၤသ့ၣ်တဖၣ်စ့ၢ်ကီး ဝံသးစူၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တနံၤညါအံၤ ပအိၣ်စ့ၢ်ကီးဒီး ခးတၢ်တၢ်မၤလိမ့ၢ်ဂ့ၤ, ပိာ်မုၣ်ကရၢတၢ်ဖံးလိမၤဒိး, ဒီးဒ်န့ၣ်အသိးတၢ်ဘူၣ်သကိးဘါသကိးမ့ၢ်ဂ့ၤ, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး မုၢ်တနံၤညါအံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ်လၢပတၢ်ပာ်ဖှိၣ်ထီၣ်သကိးပသး လၢပအိၣ်လၢတၢ်လုၢ်စီဆှံပူၤမ့ၢ်ဂ့ၤ, ပအိၣ်လၢစဲးကျိးန့ၣ်တီသ့ၣ်တဖၣ်ကိးဒ်နီၢ်ဂၤဒဲး, ပၢ်ယွၤကဆိၣ်ဂ့ၤပှၤ ပအိၣ်ဒီးပတၢ်လိၣ်ပတၢ်မိၣ်န့ၢ်သးလီတဂၤလၢပလီၢ်ပကျဲပသနၢၣ်ဒၣ်ဝဲလီၤ. ပတထံၣ်ပတသ့ၣ်ညါလိာ်ပသးနီတဂၤဘၣ်အဃိသတးဒီးပၢ်ယွၤဧၢ, ပဃ့သကွံာ်ကညးတၢ်လၢတၢ်ဆိၣ်ဂ့ၤဘၣ်စ့ၢ်ကီးဒံး ပခိၣ်ပနၢ်သ့ၣ်တဖၣ်အတၢ်လိၣ်ဘၣ် အတၢ်မိၣ်န့ၢ်သးလီသ့ၣ်တဖၣ်ကိးမံၤဒဲးန့ၣ်တက့ၢ်. ပဃ့သကွံာ်ကညးတၢ်လၢတၢ်လၢကတီၢ်နီၢ်နၣ်ရံၣ်ခဲအံၤ, တမ့ၢ်လၢပမံဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိမုၢ်ခွါစၢ်ယ့ၣ်ၡူးခရံာ်မ့ၢ်ပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်တမံၤဘၣ်တၢ်ပာ်စီဆှံတက့ၢ်. မ်တမုၢ်န့ၣ် မ်ဟဲတက့ၢ်. ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကဘၣ် ဒ်ပျၢ်ကွံာ်ပှၤကအိၣ်ဒီးပှၤအသိးန့ၣ်တက့ၢ်. သုတဒိးတပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်တဲာ်တီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢတနံၤအံၤပအိၣ်လၢကစၢ်အပူၤ, ဒီးဒုးမူပှၤလၢကစၢ်အကလုၢ်ကထါခီဖျိ, ပကတိၢ်န့ၢ်ဖံးဃာ် လဲၤတၢ်လၢကစၢ်အကလုၢ်ကထါတၢ်နဲၣ်ပှၤကျဲ, ဒီးလၢထီၣ်ပှဲၤထီၣ် ခီဖျိလၢကစၢ်မူလၢပပူၤ, ဒီးကတိၤတၢ်ဒီးပှၤ, ဒီးတနံၤအံၤပတၢ်လဲၤ ယွၤအစိကမီၤကပၢပၢၤဆှၢပှၤ, ဒီးယွၤအသးမုၢ်စီဆှံကတိၤတၢ်ဒီးယွၤအပှၤမုၣ်ကိးဒ်နီၢ်ဂၤဒဲး, လီၤဆီဆီယွၤအတၢ်ဆိၣ်ဂ့ၤကလီၤဘၣ်လၢသူၣ်စၢ်သးဘီၣ်သ့ၣ်တဖၣ်, ဒီးကစၢ်ကဟုဘံၣ်ကယာ်ဘၢအဝဲသ့ၣ်တဖၣ်, တနီၤတၢ်ဒီးစဲဘူးထီၣ်လံ, ဆိၣ်ဂ့ၤအီၤ, ဟ့ၣ်အီၤတခိၣ်လၢတိၢ်တၢ်ညီသးလၢသးပ့ၤနီၣ်တၢ်ကီ, ဒီးဆိၣ်ဂ့ၤဘၣ်စးထီၣ်လၢသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဒူၣ်ဖိထၢဖိ ဒီးတနံၤအံၤပှၤလၢမၤသကိးတၢ်ကိးဒ်နီၢ်ဂၤဒဲးစ့ၢ်ကီး, ယွၤတၢ်ဆိၣ်ဂ့ၤကလီၤဘၣ်လၢခၢၣ်စးသ့ၣ်တဖၣ်လၢဟဲအိၣ်သကိးပှၤလၢတနွံညါအံၤ လၢအမ့ၢ်ဒၣ် ကီၢ်ဆီထံးပိာ်မုၣ်ကရၢ ပျဲၢ်စီၤလဲလိာ် ပသရၣ်မုၣ်ခံဂၤ သရၣ်မုၣ်ဖီကဘိၣ် ဒီးသရၣ်မုၣ်ဖီထူလၢဟဲအိၣ်သကိးပှၤအလိၤ, ဃုာ်ဒီးတနံၤအံၤဖိခွါဆၢန့ၢ်နၤလၢချုးန့ၢ်နံၤအိၣ်ပျဲၢ်ဆၢက့ၤ 12 ဂီၤတဂီၤလၢတၢ်မၤလိမၤဒိး လၢတၢ်အိၣ်တၢ်ဆိး ဃုာ်ဒီးမိၢ်ပၢ်ဒီပုၢ်ဝဲၢ်ပှၤလၢအဘၣ်ထွဲဒီးအီၤ အဒိၣ်ကတၢၢ် ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢပှၤလၢချုးန့ၢ်နံၤအိၣ်ပျဲၢ်ဆၢက့ၤ တကးဒံးဘၣ်ပတံဖးဂ့ၤ ဒီးပညါကလုၢ်ထူလၢတနံၤအံၤတၢ်တ့တၢ်ဖျီပှဲၤထီၣ်ဒၣ်အနံၣ် 40 တီတီ, ဒီးအဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ် ယွၤတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိတနွံအလိၤ, ပဝဲကစၢ်ဖိမုၣ်ဖိခွါလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်, လၢအိၣ်လၢတၢ်ဘၣ်ဆူးဘၣ်ဆါသ့ၣ်တဖၣ် တနံၤအံၤယွၤကမၤဘျါက့ၤအီၤ ဒီးအဒိၣ်ကတၢၢ်ယွၤအတၢ်စိတၢ်ကမီၤကပၢပၢက့ၤ ယွၤအပှၤမုၣ်လၢအိၣ်လၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, ဃုာ်ဒီးတနံၤညါအံၤ ပှၤဘၣ်ဆူးဘၣ်ဆါလၢသူၣ်လၢသး ဒီးထံကီၢ်တဘ့ၣ်အံၤ လၢကစၢ်ယွၤကပၢပၢက့ၤတၢ် တၢ်အိၣ်မူလၢပၢၢ်ဒံးထံကျဲဒံးမ့ၢ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. Happy New Day. ပကသးဆၢဂ့ၤဆၢဝါလိာ်ပသး. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး ကစၢ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး, ယွၤအတၢ်ဆိၣ်ဂ့ၤအသီလၢအကတဲာ်ကတီၤသးလၢပှၤကိးဂၤဒဲးအဂီၢ်အံၤန့ၣ်, ပကမၤန့ၢ်ဘၣ်လၢတနံၤအံၤ တၢ်အိၣ်မူတၢ်လဲၤခီဖျိတက့ၢ်. တၢ်ဘျုးဒိၣ်မး.